လံနီၤအံၤ မ့ၢ်ဂီၤန့ၣ် ပဟးပှ့ၤဒၣ် သးပှၢ်ခံဂၤ ဟးပှ့ၤဒၣ် တနံၤညါအံၤန့ၣ် လၢကတီၢ်နၣ်ရံၣ်ခီဒီးပလဲၤဒီးလံ ဒီးကျဲးစၢးကရၢခိၣ် သးပှၢ်တဂၤ ဒီးလၢပသးပှၢ်လၢတဂၤ ပှၤယပှၤတဂၤ ကနၣ်လီၤဘျီညါ ညါဒ်အီၣ်လံ ပှၤဆိက့ဘျါလံန့ၣ် ကနၣ်လီၤ ဟးလၢပကျါကဲလံ ဒီးကစၢ်ဘၣ်တူၢ်တၢ်တမီၢ်လံ ပကလဲၤဟံးဂ့ၤဆီမတၤနီၤ ထိၣ်တံၢ်မတၤ ပကလဲၤလီၤ ပတဲစဲးကရၢခိၣ် ကစၢ်ကၢဝဲလဲၤကူၣ်အံၤလီၤ ကစၢ်သ့အိၣ်ဒီးန့ၣ် ကစၢ်ဟံးဘၣ်ဝဲလဲၤကူၣ်လီၤ လၢ အဝဲ ယအိၣ်တကံနီၤ ယအိၣ်တကံ ဘၣ်တထံၣ်ပှၢ်ကစၢ်မၤဒၣ်တပ့ၢ်လၢၤဒီး မၤန့ၣ်ဂုာ်ကုာ်တပှၢ်တၢၢ်လီၤ လၢတၢ်ဖိတၢ်ဖံးတၢ်မၤပူၤ နပျၢ်လီၤဒ်အီၤ ထွံၣ်သံကီးထံၣ်ဒဲးလီၤဝဲနီၤ ကနၣ်လီၤ ဝဲရ့ပှၤမုၢ်နီၢ်လဲၣ်လဲၣ်လီၤ တၢ်တနံၤညါအံၤ အိၣ်ထဲပှၤမုၢ်နီၢ်လီၤ ခဲမုၢ်ဆ့ၣ်န့ၣ် ပအိၣ်ဒီးပဖိပလံၤတၢ်ဒိးဆူၣ်ဒိးဘျၢမး အဃိန့ၣ် တနံၤညါဒီး ရဲၣ်ကျဲၤတၢ် တနၣ်ရံၣ်ပကစးထီၣ်တၢ်ကျဲၤ လဲၤလံ ပကလဲၤလၢတၢ်ချၢလီၤဝဲအံၤနီၤ လံဘၣ်လံ တဂၤဘှီဆီအံၤတဂၤအံၤ ဘှီလီၤတဂၤလံ ဘှီလီၤတဂၤလံ ဘှီလီၤလံ ဘှီလီၤလံ ဒူၣ်အဃိလဲၤလိာ် ဖးန့ၣ်ဝဲ ပှၤတၢ်သီၣ်ဒိၣ်တၢ်လီၤဟီနီၤ တၢ်ဟးသီၣ်ဒိၣ်ခိၣ်ဒီး ယပျံၤတၢ်လၢာ်ဒီး ဖးန့ၣ် ဖးန့ၣ် ပှၤလံ တၢ်ခါလၢချ့တၢ်နီၤ လၢအကဆိးကတြ့မ့ၢ်န့ၣ်ကွၢ် ဘၣ်တမ့ၢ်အကဆိးကတြ့ ပကမၤဒီးကဲးဖိလံ မၤလံ မၤလံ အိၣ်တကံဖးဒိၣ်တံဖိ တၢ်ခါန့ၣ် ထိၣ်ဒ့ၣ် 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 ဖးန့ၣ်လီၤ န့ၣ်ဟီတံဖးဒိၣ် ဘှီလီၤလံလံ မၤလံခါဖးန့ၣ်လီၤ လံခါ လံခါ လံခီ တံဖိသ့ၣ်တဖၣ် အဖးန့ၣ်လီၤ လၢ ဖးဒံခး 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 ဝဲဒၣ်ဆီညၣ် ဆီညၣ် ပှၤတၢ်အၢၣ်နၤဒီပုၢ်ဝဲၢ်သ့ၣ် ပှၤအယီၢ်တက့ၢ်ဘၣ်နီၤ ဝံသးစူၤလီၤနီၤ Missouri weather လီၤစူၤ မၤန့ၢ်ဘၣ် လၢခီပကဖီဟံးကၠိထံနီၤ မၤကိၢ်ထီၣ်သိဒီးပသးစဲးဟံးကၠိထံ တနံၤညါန့ၣ် အဝဲဒၣ် ပဖိပလံၤတနီၤ သုကဒီးဆူၣ်ဒီးဘျၢသးန့ၣ် ပကွဲသရၣ်ဒိၣ်လၢတၢ်လီၢ် ပကဟဲဒီးအဖိအလံၤအဃိန့ၣ်ဒီး အိၣ်ကတဲာ်ကတီၤန့ၢ်သုဝဲလၢတၢ်အီၣ်တၢ်အီ ဒီးပဝဲနာ်က့ဒီးပကအီၣ်စ့ၢ်ကီးလီၤနီၤ လၢဟံၣ်ပူၤဃီဒီးအဝဲဒၣ် ပှၤမုၢ်လံၤမုၢ်ပှၢ်တၢ်ဟူးတၢ်ဂဲၤ ဖိသၣ်ခွါပှၢ် လၢအံၤန့ၣ် ပှၤမုၢ်လံၤမုၢ်ပှၢ်ဝဲအံၤ အ့ၣ်ဟ့ၣ်ဒီး ပှၤမုၢ်လံၤမုၢ်ပှၢ်ဖဲလၢတၢ်ကိးဃီနီၤ အသ့ၣ်ဝဲန့ၣ် ဘၣ်တၢ်ကုၢ်န့ၢ်လီၤ တၢ်ချံၣ်အဃိန့ၣ်ဒီး ပိာ်မုၣ်ကရၢခိၣ် ပိာ်မုၣ်ကရၢခိၣ် တိၢ်လဲၤလိာ် ပိာ်မုၣ်ကရၢခိၣ် ပိာ်မုၣ်ကရၢခိၣ် ပိာ်မုၣ်ကရၢခိၣ်ခံ ပိာ်မုၣ်ကရၢခိၣ်ခံ လၢဃီတၢ်အိၣ်ဖှိၣ်နဲၣ်ရွဲၣ် လၢဃီတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်အိၣ်လၢဟံၣ်ပူၤန့ၣ် ကၢၢ်ခိၣ်ဖျီၣ်တဒၣ်ဒီးတူၢ်န့ၢ်လီၤဘၣ်ဟဲ လၢတၢ်ချၢတဘ့ၣ်လီၤလၢတၢ်မ့ၢ်တၢ်အိၣ်ဖှိၣ်သရၣ်ဖးန့ၣ် နဲၣ်ရွဲၣ် ပိာ်မုၣ်ကရၢခိၣ်ခံ အဝဲတၢ်အိၣ်ဖှိၣ်ပှၤကွၢ်စဲး ဖျိးလံ ဆံးအီၤ ဆံးအီၤ တၢ်အိၣ်ဖှိၣ်ပှၤကွၢ်စဲးမး စဲးဖိခါ လၢန့ၣ် ကျဲးစၢးကရၢခိၣ် ကွၢ်တၢ်ဂီၤမူလဲၤလိာ်နၤဘၣ်န့ၣ် ကွၢ်ဘၣ်ဒိဖးဆါနၤ န့ၣ် အကစၢ်တဲလီၤသးမုၢ်က manager မး န့ၣ် လၢခါနီၤ သရၣ်မုၣ် အဝဲဒၣ် သရၣ်မုၣ် ဆါမံ ပိာ်မုၣ်ကရၢခိၣ်လၢမူဟဲတိၢ်လံ မူဟဲတိၢ် မူဟဲတိၢ် အမ့ၢ်လီၤဒီပုၢ်ဝဲၢ်လၢ ကဲ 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 မၤလၢ တၢ်ချံၣ်နီၤ ဒီပုၢ်ဝဲၢ်လၢ နံၤညါမၤဟါကတၢ်ကိၢ် 80 ဘျဲၣ်, တနံၤညါတၢ်အိၣ်က့ၤဝဲ 50 လီၤဒီး တဂၤဒီးခိၣ်ဖျီၣ်ဖျၢၣ်ယၤဒၣ်ဝဲ, Missouri weather နတူၢ်န့ၢ်ဘၣ် ဒီပုၢ်ဝဲၢ်သ့ၣ်, အဝဲသ့ၣ် အတၢ်အိၣ်မူယဲလီၤ. အဝဲထံၣ်ဟဲ တနီၤဒ်လီၤ. တံၤဖိဒု တံၤဖိဒုဖးန့ၣ်လဲၣ် တံၤဖိဝဲ မုၢ်မ့ၣ်စူရံဖီတဟဲလၢ မုၢ်မ့ၣ်စူရံဖီ, မုၢ်အမဲရကၤဖီဟးဒိ YouTube လဲၤလိဒီး မုၢ်မ့ၣ်စူရံဖီတပၢၢ်လၢ တၢ်ဖီၣ်စဲးဝဲပၢၤစဲးသၢ ဆီညၣ်တပၢၤဒု ကွၢ်လီၤဒ်ကီးသးလီၤအိၣ်တ့ၢ်ညါ, ပှၤစဲးနီၣ်လဲၣ်လီၤ ပှၤဖီကသူရဲၣ်န့ၣ် ဆိကမိၣ်ဆံးန့ၢ်ဘၣ်ဒီပုၢ်ဝဲၢ်သ့ၣ်, န့ၣ်လီၤ, မ့ၢ်န့ၣ် ဟဲကၠီခံဖျၢၣ်မး, လၢဖျၢၣ် ဖိသၣ်, လၢဖျၢၣ်ဒံး, က့ၤဝဲကၠီ တနံၤအံၤဒုးဖးန့ၢ်လီၤနီၤ တနံၤအံၤ တနံၤမံၤလံ, တနံၤတကပၢၤဖးန့ၢ်, အီၣ်ကဲလီၤဒီပုၢ်ဝဲၢ်သ့ၣ်ဧၢ ဝဲတနံၤညါ တနံၤညါ ဆီညၣ်မံၤလံလီၤ ဆီညၣ်, ဆီညၣ်မံၤလံ, ဆီညၣ်တကပၢၤဖးန့ၢ် မံၤလံ ဆီညၣ် ဆီညၣ်, ဝံၤ လံခါ လံခါ လံခါ, ပၢၤဖးန့ၢ် လံခါလီၤ, ထံတဆီၣ်ဒံးဘၣ် စဲးနီၣ်လီၤ ပှၤဖီလံခါဝဲ, ဆံး ဆံး ဒီပုၢ်ဝဲၢ်ပၢ်နီတမံၤဘၣ်န့ၣ်, အိၣ်ခိးလံခါ, အီၣ်လံခါနီၤ, တကမၣ်နီၤ, သုအီၣ်ဝံၤဧါ, အမ့ၢ်ဝံၤန့ၣ်မၤလိနၢ်နီၤ, ဆီအ့ၣ်ခါမး သုအီၣ်ဝံၤဧါ ဆီအ့ၣ်ခါ, ဟါ, ယဖီဒုးအီၣ်သုဆီအ့ၣ်ခါ, အီၣ်မလီၤကီး ပှၤဒုးအီၣ်ဃီကွၢ်က့ၤအတၢ်ဂီၤဃီန့ၣ်, ဝဲပအီၣ်ဒီးပှၤလဲၣ်, တၢ်ဘၣ်မၤသိၣ်ပှဲၤလၢာ်လံမး မၤယၤလီၤ, ဟဲဒံးဝဲလဲၣ် ဟဲတုၤတဝၢ်ဒံးဘၣ်, နမူနီၤဆီလံ လံအကါ, လီၤအီၣ်လီၤအီၣ်နီၤ ဒီပုၢ်ဒီဝဲၢ်သ့ၣ်ဧၢ ဖးန့ၢ်လီၤဝဲ ဝဲဒုး အိၣ်တကဘၣ်အီၣ်လီၤနီၤ, အီၣ်မ့ၤဒံးဘၣ်, အီၣ်မ့ၤဝံၤမး အီၣ်မ့ၤဝံၤမးသ့, အီၣ်မ့ၤအီၣ်တထံၣ်သ့, အိၣ်တကံဖှဲးနၤ တၢ်တဝီညါ မုၢ်ကၢတပၢ်န့ၣ်အီၤဒုး, အိၣ်တကံလီၤ အိၣ်တကံလၢ တၢ်ဒိးလဲ, တၢ်တဖှဲးအိၣ်တကံလၢဖီတၢ်လဲ, အိၣ်တကံဖီတၢ်လဲ ဒီးတၢ်အိၣ်တကံဒီးတၢ်ဒိးလဲန့ၣ် အီၣ်ဝံၤတဝီလံ, အိၣ်လၢအိၣ်တကံလၢဖီတၢ်လဲလီၤ, အီၣ်ဟံၣ်ညါနီၤ, မၤလၢၤဘၣ်, က့ၤလၢထံဒီး, မ့ၢ်ဒၣ်ပှၤသ ၢ မ့ၢ်ဘၣ်လဲၤဆိဒီး ဘၣ်လဲၤဆိကွီၢ်မး, လၢသးဆိကွီၢ်တလီၢ်ကီး အတၢ်ဆါထီၣ်မး, တၢ်ဆါထီၣ်ဝဲ, အီၣ်ဃီအီၣ်ဃီအါနၢ်တဂ့ၤ, အီၣ်ဃီအီၣ်ဃီအါနၢ်တဂ့ၤ, တၢ်တဖျဲးအီၤလၢတမုာ်ဘၣ်, ဒီးကၠီဘီၣ်ဒီးကီၢ်သူယၤလဲၤဘျီ လဲၤဘျီလီၤမးလၢအီၤ, အီၣ်ဝံၤအီၤ, ဒီးဆွ့ဘိ မ့ၢ်ဝံၤသ့ၣ်ဒီး ပဃ့ဝံသးစူၤစ့ၢ်ကီးဒီး ပသးပှၢ်အါမံၤ ကဟဲထီၣ်စ့ၢ်ကီးလၢတၢ်မဲာ်ညါမ့ၢ်နီၤ. ယနီၢ်ကစၢ်ဒၣ်ယဲဒုး ယပာ်စ့ၢ်ကီးယသးလီၤ. တဘျီလၢနံၤဝဲအံၤတီၢ်ပူၤလီၤ. ယလဲၤဒိးဘျၢထံပှၤတဂၤ, ပှၤတဂၤန့ၣ် အနီၢ်န့ၣ် 10 နံၣ်လံလံ အဒိန့ၣ် အတီၢ်ကိၢ်တကယၤ ကိၢ်သံခံကယၤလီၤ. ယပာ်အိၣ်လၢ 60 ဘျဲၣ် ဒီး လၢဒိးဘျၢဒီးန့ၣ်တမ့ၢ်လၢကမၤဒ်အံၤဘၣ်, မ့ၢ်ကမၤဒ်အံၤ လၢဘၣ်လၢကမၤဘၣ်ဒိၣ်, အဒိၣ်န့ၣ်ပှၤမၤန့ၣ်တကတဲာ်လီၤ. ဒီးအဝဲန့ၣ်လၢပှၤဖဲန့ၣ်လၢ တဂၤလီၤမး, ဒီးယတဲအီၤန့ၣ် ထံမၤသးန့ၣ် အထံတစဲးဝဲပူၤဝဲဒၣ်, အက့ၤတစဲးဝဲပူၤလီၤ. ဒီးခဲ ညါန့ၣ် ပကစၢ်ဒီးက့ၤ ပကဒိးဘျၢထံလီၤ ယပာ်လံာ်စီဆှံသးဝံၣ်ဒၣ်ဝံၤဒီး ယလၢယဝၤထံန့ၣ် ပတသံလီၤနၤန့ၣ် သံလီၤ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 ဒီး ပဝဲခိၣ်ဒူဒီဘၣ်တၢ်ဟူ ယကွၢ်တန့ၢ်လီၤ, တၢ်ချံန့ၣ်ယခိၣ်န့ၣ် လၢအလီၢ်ခံန့ၣ် လၢယပူၤကရံလီၤ ယတၢ်လၢကမဲာ်အမံၤ ပှၤတဂၤန့ၣ်ဟဲလီၤဒီး ပှၤတဂၤန့ၣ် ယကိးမုၢ်တဘၣ်ဘၣ်, ယကိးဒၣ်လၢ ဖိခွါ ဒီးအဝဲဟဲလီၤ အဝဲဆ့ၣ်နီၤန့ၣ်ဒီး မၤသးပူၤကျိၤကျါယၤလီၤ, ဆ့ၣ်နီၤတစုလီၤဘၣ်, ဒီးန့ၣ် အဝဲအနီၢ်ဒိၣ်ယကွၢ်လၢဆ့ၣ်နီၤဒီး အဝဲတနၢ်ပၢၢ်ယသးဝဲ, အဝဲန့ၣ်ပယဲၢ်နၤဒီး ယဲၢ်နၤဒီးဝဲတကဲလီၤဘၣ်, အဝဲမၤသးလၢမကျိမကျိဝဲ, ယမ့ၢ်မကျိမကျိဘၣ်လၢ အိၣ်ဒၣ်ဝဲန့ၣ် ယမ့ၢ်လီၤဘိနၤဒီး ဖိလီၤ, အဝဲမုၢ်ကျဲတဲ ဆဲးတဲနၤ ယမုၢ်ကျဲတဲ ယဝံၤလီၤ, ယဝံၤလီၤ, အဝဲကွၢ်လီၤယလီၤ, ယကိးလၤဝါအီၤလီၤတစဲးဝဲဖဲအဘၣ်ဝဲဘိဘိဘိ, အဝဲဘိဒီး အခီၣ်ဘၣ်ကျၢၤဒံးဘၣ် လီၤမၢ်ခိၣ်, လီၤမၢ်ခိၣ်ဒီး ဘၣ်တၢ်မနုၤလဲၣ်, ဘၣ်တၢ်မနုၤလဲၣ်, ဒီးယဆိပျၢ်တၢ်ဒ်ဒီး ယကဲက့ၤကီၢ်တံၢ် ယခိၣ်တမူၣ်, ယဆိကမိၣ်န့ၣ် ဘၣ်ခံဂၤဒ်န့ၣ် ဘၣ်ကဘၣ်ဟဲကိးယၤ, မၤန့ၢ်ဝဲန့ၣ် တမၤသးဘၣ်တၢ်လၢဒ်ဒီးလၢတၢ်သူၣ်ဆူၣ်သးဂ့ၤ ပူၤဒီးမ့ၢ်တၢ်ဂ့ၤလီၤမး, ဒီးအိၣ်တဘျီဒံး အိၣ်တဘျီန့ၣ် ယတတဲဘၣ်သုဘၣ်, တၢ်အိၣ်ဝဲဒ်လီၤ, ဖဲတဘျီန့ၣ်ပှၤ ယဟဲဒ်လဲၣ်, ဖဲတၢ်လဲၤ အဝဲလၢအနီၢ်ထီမ့ၢ်လၢအဝဲ ဆ့ၣ်နီၤတၢ်ဘီဂီၤတဂီၤန့ၣ် ယဲယဆ့ၣ်နီၤဆ့ၣ်နီၤ အဝဲဆ့ၣ်နီၤန့ၣ် ကဒံကီၢ်လၢ်လီၤ, ယဘျီန့ၣ် အဝဲ တဒိၣ်လီၤလၢအလီၢ်ခံအီၤန့ၣ် အိၣ်ကဲဖိအတၢ်ဖိကမၤက ယမၤဝဲဒၣ် ယလိၣ်ဝဲဒၣ် ယကတီၢ်တၢ်လၢနဘၣ်မူခိၣ်န့ၣ် ယဲယနီၢ်ကစၢ်အဆံၣ် ယပာ်ဒိၣ်ကဲဒၣ်အီၤန့ၣ် ယပှၤတနီၤနီၤဖးဒိၣ်လီၤ.